ဟါလၢအဂ့ၤကိးဂၤဒဲးနီၤ, ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ. တနံၤညါအံၤန့ၣ် September အသီ 10 2020 နီၤ, ဒီးတၢ်ကစီၣ်ဆူညါတခါလၢပကလဲၤန့ၣ်နီၤ ဘၣ်ဃးဝဲဒၣ်လၢမ့ၣ်အူအီၣ်တၢ်လၢကီၢ်အမဲရကၤအဂ့ၢ်နီၤ. ဒီးကီၢ်အမဲရကၤန့ၣ်နီၤ ညီနုၢ်န့ၣ် တၢ်ကိၢ်ခါန့ၣ်မ့ၣ်အူအီၣ်တၢ်နီၤ, လီၤဆီဒၣ်တၢ် state လၢအမ့ၢ်ဒ်သိး California သ့ၣ်န့ၣ်နီၤ, Florida သ့ၣ်နီၤ, Texas သ့ၣ်န့ၣ်နီၤ ညီနုၢ်န့ၣ်မ့ၣ်အူအီၣ်တၢ် Texas န့ၣ်ထဲန့ၣ်ဘၣ်, ဘၣ်မနုၤဃိလဲၣ် Texas န့ၣ် အကဲဝဲဒၣ် မဲမုၢ်ခိၣ်အိၣ်အါစဲးမ့ၢ်နီၤ. ဘၣ်ဆၣ်ဒီးဒ်သိး Florida သ့ၣ် အဝဲ Texas န့ၣ် မ့ၣ်အူအီၣ်တၢ်ဆူၣ်ယဲ နာ်က့တမ့ၢ်လၢပှၢ်အိၣ်ဘၣ် လၢညီနုၢ်လၢဟံၣ်ပူၤနီၤ. ယနီၣ်ဘၣ်က့ၤခဲအံၤလၢယဟဲအိၣ်လၢညါ Houston Texas န့ၣ်မ့ၢ်နီၤ, ကိးနံၤဒဲးန့ၣ် နၢ်ဟူညါဝံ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  အဝဲန့ၣ်မ့ၣ်အူကါ မ့ၣ်အူအဝဲန့ၣ်အကါတခါန့ၣ်မ့ၢ်နီၤ. ဘျီဒ်န့ၣ် မတၤဒ်လဲၣ် ပလံးအကါနီၤ ဒီနံၤဒီနၤနီၤ က့ၤနၢ်မးနီၤ. ဘျီန့ၣ် ယဟဲက့ၤအိၣ်ဂ့ၤလၢအဝဲန့ၣ် Minnesota လၢအဝဲန့ၣ် Marshall နီၤ ဝ့ၢ်ဆံးဆံးဖိဝဲ နၢ်ခုၣ်မးတနၢ်ဟူနီတမံၤဘၣ်နီၤ. မ့ၢ်ဘၣ်လၢမုၢ်ဘှံးန့ၣ်ဟါလီၤခီသ့ၣ် နလဲၤလီၤလၢကျဲမုၢ်ခိၣ်လၢအဝဲန့ၣ် downtown န့ၣ် သိလ့ၣ်တခိၣ်မးတအိၣ်ဂၤဒီးဘၣ်နီၤ. အဃိသတးန့ၣ် ပကတဲဘၣ်ဃးဒၣ်လၢမ့ၣ်အူအီၣ်တၢ်ဂ့ၢ်စဲးနီၤ. ခဲအံၤန့ၣ်နီၤ ခီဖျိဝဲဒၣ်လၢ wildfire မ့ၢ်နီၤ မ့ၣ်အူအီၣ်တၢ်အဃိန့ၣ်နီၤ California ဖဲန့ၣ်န့ၣ်နီၤ ပှၤသံဝဲဒၣ်လၢအဂၤ 10 လံနီၤ. ဒီးတနံၤညါအံၤ ယဒိကနၣ်ဝဲဒၣ်တၢ်ကစီၣ်လၢအဝဲန့ၣ် Oregon အ governor လၢအမ့ၢ်ဒၣ် Kate Brown မ့ၢ်နီၤ အဝဲတဲလီၤဝဲဒၣ်လၢ Oregon စ့ၢ်ကီးနီၤ လၢမ့ၣ်အူအဃိန့ၣ် တၢ်ဟးဂူာ်ဟးဂီၤအိၣ်ဝဲဒၣ်အါမး ဒီးအဝဲန့ၣ်ပှၤသံစ့ၢ်ကီးကအိၣ်လီၤ ဘၣ်ဆၣ်ဒီးနီၤ ပတဲတၢ်လဲၣ် တန့ၢ်ဘၣ်တၢ်ကစီၣ်လၢလၢပှဲၤပှဲၤဒံးဘၣ်နီၤ. အဃိသတးန့ၣ် အဝဲတဲဝဲဒၣ်လၢကစဲး ပတဲတၢ်လဲၣ် တၢ်ကစီၣ်လၢအဝဲဒိးန့ၢ်ဘၣ်န့ၣ် ကစဲးရၤလီၤဝဲနီၤ. ဒီးခဲအံၤန့ၣ်လၢ Oregon န့ၣ်နီၤ တၢ်လီၢ်တဘျုးတီၤ တၢ်လီၢ်တဘျုးတီၤလၢ ပှၤဟ့ၣ်ဝဲဒၣ် warning လၢဟံၣ်ဖိဃီဖိတဖၣ်ကစံးဖျိးထီၣ်ကွံာ်န့ၣ်နီၤ အိၣ်ဝဲဒၣ်လၢအကထိညါနီၤ. ဒီးအဝဲန့ၣ်ဟံၣ်သ့ၣ်န့ၣ်နီၤ လၢ Oregon နီၤ ဟံၣ်သ့ၣ်လၢအဝဲန့ၣ်အပာ်ကွံာ်လၢမ့ၣ်အူကျါန့ၣ်ဝဲဖျၢၣ် 600 ထဲန့ၣ်ညါမ့ၢ်နီၤ. ဒီး firefighter နီၤ firefighter ပှၤမၤသံမ့ၣ်အူသ့ၣ်တဖၣ်ခဲအံၤန့ၣ် ရၤလီၤသးလၢ California, Oregon ဒီး Washington မ့ၢ်နီၤ state သၢဘ့ၣ်န့ၣ် အိၣ်ဝဲဒၣ်လၢ West Coast မ့ၢ်နီၤ လၢမုၢ်နုာ်ပီၣ်လဲၣ်ကီးန့ၣ် ပတဲတၢ်လဲၣ် ဆဲးလိာ်သးမ့ၢ်နီၤ state သၢဘ့ၣ်န့ၣ်နီၤ. ဒီးတဲဝဲဒၣ်နီၤ မ့ၣ်အူန့ၣ်နီၤ မၤသံဝဲဒၣ်ပှၤအဝဲန့ၣ်အစှၤကတၢၢ်အဂၤ 10 လၢ California ဖဲန့ၣ်နီၤ လၢအဝဲန့ၣ်ကစၢၢ်ကလိတၢ်လီၢ်ဖဲန့ၣ်နီၤ. ဒီးအဝဲန့ၣ်ဝ့ၢ်သ့ၣ်တဖၣ်န့ၣ်နီၤ လၢ Oregon နီၤ ဝ့ၢ်နီၤ towns န့ၣ် ဝ့ၢ်ဖိသ့ၣ်တဖၣ်န့ၣ်နီၤ မ့ၣ်အူအီၣ်လၢာ်ကၠီပျီမ့ၢ်နီၤ တမ့ၢ်ခဲလၢာ်ခဲဆ့ဘၣ်နီၤ နာ်က့တဘျုးဖျၢၣ်မ့ၢ်နီၤ. ဒီးခဲခဲအံၤန့ၣ်နီၤ Portland အဝဲန့ၣ် suburb နီၤ suburb အဝဲန့ၣ် Portland အဝဲန့ၣ် ပတဲတၢ်လဲၣ် ဝ့ၢ်ဃၢၤသ့ၣ်မတၤသ့ၣ်မ့ၢ်နီၤ အိၣ်ဝဲဒၣ်လၢတၢ်ဘၣ်ယိၣ်အပူၤနီၤ. ဒီး small town လၢ Washington ဖဲန့ၣ်စ့ၢ်ကီးနီၤ အဝဲန့ၣ်မ့ၣ်အူအီၣ်ကွံာ်ဒီဖျၢၣ်မ့ၢ်နီၤ. ဒီး homeless နီၤ ပှၤလၢအကဲထီၣ် homeless သ့ၣ်ဟံၣ်လီၤမၢ်သ့ၣ်န့ၣ်နီၤ အိၣ်ဝဲဒၣ်အါမးနီၤ. ဒီးအဝဲန့ၣ် လၢအဝဲန့ၣ် San Francisco နီၤ San Francisco ဖဲန့ၣ်စ့ၢ်ကီးနီၤ ခီဖျိဝဲဒၣ်လၢမ့ၣ်အူအဝဲန့ၣ်ခုၣ်နီၤ မ့ၣ်အူလုၢ်သ့ၣ်တဖၣ်အဃိသ့ၣ်န့ၣ်နီၤ မူခိၣ်ဒီဘ့ၣ်န့ၣ်မ့ၢ်နီၤ gray မ့ၢ်နီၤ တၢ်အၢၣ်တၢ်အုးဒ်န့ၣ်မ့ၢ်နီၤ ဘျီဒ်န့ၣ် အဖျါဂီၤဒ်သိးအဖျါခံဒီးဂီၤဒ်န့ၣ်မ့ၢ်နီၤ. ဒီးအဝဲန့ၣ် မ့ၣ်အူအီၣ်တၢ်န့ၣ်နီၤ စးထီၣ်ဝဲဒၣ်လၢမဟါကၢၤတလါမ့ၢ်နီၤ စးထီၣ်ဝဲဒၣ်လၢနီၤ ဝ့ၢ်ဖးဒိၣ်လၢ California ဖဲန့ၣ်ဒီး မ့ၣ်အူအီၣ်တၢ်ဝဲအံၤန့ၣ်နီၤ မ့ၢ်စ့ၢ်ကီးဝဲဒၣ်နီၤ လၢတၢ်စံၣ်စိၤဝံၤန့ၣ် မ့ၣ်အူအီၣ်တၢ်ဖးဒိၣ်တခါနီၤ. ဒီးခဲအံၤန့ၣ် ကကွၢ်စၢ်ဝဲလၢအဝဲန့ၣ် ကပျးစၢ်ဝဲန့ၢ်သုလၢအဝဲန့ၣ် video တစဲးဖိလၢဘၣ်ဃးဝဲဒၣ်လၢမ့ၣ်အူအီၣ်တၢ်အဂ့ၢ်ဝဲအံၤမ့ၢ်နီၤ. ကၠီညါသုတဟဲထီၣ်ဝဲတဂ့ၤ. အဝဲကၠီညါဒၣ်ဒီးသးလၢ Okay, ဝဲန့ၣ်. A little hard to tell, but here's our first snow of the season. Snow လီၤလံဧါ. ယကပျးန့ၢ်သုလၢအဝဲန့ၣ် မ့ၣ်အူအီၣ်တၢ်ဝဲက့ၤလၢ snow လီၤကလဲၣ်. ယကဘၣ်က့ၤ ကပျးသုလၢမ့ၣ်အူအီၣ်တၢ်ဒီး အဝဲက့ၤကဲလၢ snow လီၤလၢကျဲဖျၢၣ်ဘိကလဲၣ်. ယကအဝဲန့ၣ် reload စၢ်ကွၢ်မ့ၢ်နီၤ. Let's reload it. Okay, ဟဲဖျါထီၣ်လံ. ကၠီညါသ့ၣ်တဟဲလၢဂီၤဒံး. ကၠီညါဟဲဂၤဒီး. Okay နီၤ, ဒီးအဝဲန့ၣ် မ့ၣ်အူအီၣ်တၢ်န့ၣ်နီၤ အဝဲန့ၣ်ခဲခဲအံၤန့ၣ်မ့ၢ်နီၤ ရၤလီၤသးန့ၣ်နီၤ လၢ state သၢဘ့ၣ်လၢာ်မ့ၢ်နီၤ. ဒီးလၢအဝဲန့ၣ် Washington ဖဲန့ၣ်မ့ၢ်နီၤ Washington ဖဲန့ၣ်န့ၣ် မ့ၣ်အူအီၣ်တၢ်န့ၣ်နီၤ တစှၤန့ၢ်ဝဲဒၣ် acre န့ၣ်နီၤ 480,000 ဘျဲၣ်ဘၣ်နီၤ. ဒီးလၢ Oregon န့ၣ်နီၤ acre န့ၣ် 90,000 ဘျဲၣ်နီၤ 90,000 ဘျဲၣ်. ဒီးတနံၤညါအံၤနီၤ Kate Brown လၢအမ့ၢ်ဝဲဒၣ် Oregon အ governor နီၤ တဲဝဲဒၣ်နီၤ အဝဲန့ၣ်လၢအပူၤကွံာ်န့ၣ် မ့ၣ်အူအီၣ်တၢ်သ့ၣ်အိၣ်မ့ၢ်နီၤ. နာ်က့တဘျီညါအံၤန့ၣ်နီၤ မ့ၢ်ဝဲဒၣ်ပတဲတၢ်လဲၣ် အါထီၣ်န့ၢ်ဒံးဝဲဒၣ်သၢစးညါမ့ၢ်နီၤ တနံၤညါ. အဃိသတးန့ၣ် ခဲအံၤန့ၣ် ကွၢ်စၢ်ဝဲ video ခါအံၤတစဲးမ့ၢ်နီၤ. အဝဲအံၤ နကထံၣ်ဝဲဒၣ်နီၤ လၢပှၤလဲၤနီၣ်ဝဲဒၣ်သိလ့ၣ်မ့ၢ်နီၤ. ဒီးအဝဲန့ၣ် ကါကျဲယၢ်ပာ်ယၢ်ပာ် အဝဲအံၤန့ၣ် San Francisco မ့ၢ်နီၤ. နကွၢ်စၢ်အဝဲန့ၣ် တၢ်ခံသူနီၤ တၢ်ခံသူဒီးဂီၤကၢ်န့ၣ်မ့ၢ်နီၤ. Firefighter သ့ၣ်န့ၣ် မၤဒၣ်လဲာ်လူၤမုၢ်ဆါဆဲးလၢမုၢ်နၤလီၤ. လၢမ့ၣ်အူအီၣ်တုၤလၢပှၤဟံၣ်ပှၤဃီသ့ၣ်လံမ့ၢ် အဝဲန့ၣ်တၢ်ဂီၤလၢ satellite နီၤ satellite image မ့ၢ်နီၤ အဒိလီၤဝဲဒၣ်လၢမ့ၣ်အူအီၣ်တၢ်အလီၢ်မ့ၢ် လၢ California န့ၣ်နီၤ မ့ၣ်အူအီၣ်တၢ်န့ၣ်နီၤ အ acre န့ၣ် 285,000 ဘျဲၣ်ညါမ့ၢ်နီၤ. ဒီးဟံၣ်သ့ၣ်မတၤသ့ၣ်လၢအကယၤနီၤ လၢ Oregon ဒီး Washington သ့ၣ်န့ၣ်နီၤ အဝဲန့ၣ်ပာ်ကွံာ်လၢမ့ၣ်အူပူၤမ့ၢ်နီၤ. အဃိသတးန့ၣ် တနံၤညါအံၤန့ၣ်နီၤ Oregon အ governor တဲဝဲဒၣ်မ့ၢ် ပှၤမ့ၢ်ဟ့ၣ်ပလီၢ်သုလၢဟးထီၣ်န့ၣ်မ့ၢ်နီၤ ဟးထီၣ်ဝဲဒၣ်လၢအဆိအချ့မ့ၢ်နီၤ. ဘၣ်မနုၤဃိလဲၣ်တဲဝဲဒၣ် သုတန့ၢ်ဘၣ်တၢ်ခွဲးတၢ်ယာ်ခံဘျီဘၣ်မ့ၢ်နီၤ. သုမ့ၢ်စဲၤခံန့ၣ်နီၤ မ့ၣ်အူအီၣ်တံာ်ကျဲဒီးသုဟးထီၣ်က့ၤမ့ၢ်တသ့လၢၤဘၣ်န့ၣ်နီၤ နသံညီလီၤမ့ၢ်နီၤ. And so my neighbors left before I did, and I just did the things you do before a fire hits. You know, get stuff out of the way, and I just got in my car and came down here. ဒီးခဲအံၤန့ၣ် ယကပျးန့ၢ်သုလၢ map မ့ၢ်နီၤ လၢအဝဲန့ၣ် ဟီၣ်ခိၣ်ဂီၤ ကပ့ၤခါဆိဝဲဒၣ်ဝဲန့ၣ် လၢအံၤဟီၣ်ခိၣ်ဂီၤနီၤ ဟီၣ်ခိၣ်ဂီၤဖဲအံၤန့ၣ်နီၤ အကဲဝဲဒၣ် အကဲဝဲဒၣ်နီၤ အဝဲအံၤန့ၣ်ကဲဒၣ် California မ့ၢ်နီၤ California ဒီးအဝဲအံၤန့ၣ်ကဲဒၣ် Oregon နီၤ လၢတဘ့ၣ်န့ၣ်ကဲဒၣ် Oregon နီၤ Oregon State ဒီးအဝဲအံၤန့ၣ်ကဲဒၣ် Washington နီၤ Washington, Oregon န့ၣ်ဖဲအံၤ ဒီး California ဖဲအံၤ ဒီးမ့ၣ်အူအီၣ်တၢ်န့ၣ်နီၤ တဖၣ်အံၤန့ၣ် မ့ၣ်အူအီၣ်တၢ်နီၤ ဖးဒိၣ်နီၤ မ့ၣ်အူအီၣ်တၢ်ဖးဒိၣ် ဒီးမ့ၣ်အူအီၣ်တၢ်လၢတၢ်လီၢ်ခါဃၢၤသ့ၣ် အိၣ်အါမး ဘၣ်ဆၣ်ဒီးအဆံးလီၤမ့ၢ်နီၤ. ဘၣ်ဆၣ်ဒီးနီၤ တၢ်တဖၣ်အံၤန့ၣ် ကဲဒၣ်မ့ၣ်အူအီၣ်တၢ်ဖးဒိၣ်နီၤ. မ့မ့ၢ်ဝဲဒၣ်အဂီၤသ့ၣ်တဖၣ်န့ၣ်နီၤ အအီၣ်တၢ်ဘၣ်ဖၢလီၤမ့ၢ်နီၤ. အဃိသတးန့ၣ် နကွၢ်စၢ်လၢ California တဘ့ၣ်န့ၣ်နီၤ စးထီၣ်ဝဲဒၣ်လၢအံၤနီၤ အအံၤန့ၣ်လၢ Arizona နီၤ, Arizona နာ်က့ မ့ၣ်အူအီၣ်တၢ်ဖးဒိၣ်တတီၤ, ဒီးလၢအဝဲအံၤန့ၣ်နီၤ အဝဲန့ၣ် San Diego နီၤ, ဒီး California ဒီတဘ့ၣ်နီၤ, အဝဲအံၤန့ၣ် California ဒီတဘ့ၣ်ဒီး အဝဲအံၤထီၣ်ဝဲဒၣ်လၢဖဲဖဲန့ၣ် Oregon နီၤ, Oregon ဖဲအံၤန့ၣ် နထံၣ်ဧါ, Oregon န့ၣ် တၢ်လီၢ်ဝဲအံၤ state ဝဲအံၤနီၤ, အဝဲအံၤန့ၣ် Oregon ဒီးနထံၣ်ဒၣ်ဒီတဝာ်ညါန့ၣ် လီၤဂာ်လၢမ့ၣ်အူအီၣ်တၢ်အီၤဒီးနီၤ, လၢအဘူးဒီးပီၣ်လဲၣ်ကၢၢ်နံၤတက့ၢ်န့ၣ်, ဒီးလၢအဝဲအံၤ Washington စ့ၢ်ကီး မ့ၣ်အူအီၣ်တၢ်နီၤ, ဒီးတုၤထီၣ်ဝဲဒၣ်လၢအဝဲန့ၣ် Canada အဝဲအံၤန့ၣ် Canada ပူၤစ့ၢ်ကီးနီၤ မ့ၣ်အူအီၣ်တၢ်နီၤ, အဃိသတးန့ၣ်နီၤ အဝဲန့ၣ် မၤဒ်လဲၣ်တသ့ၣ်ညါဘၣ် ကီၢ်အမဲရကၤ, မ့ၢ်တဲလၢပှၤခရံာ်ဖိအကျိာ် ဘၣ်တၢ်စံၣ်ညီၣ်ဟးသ့ၣ်ညါဘၣ်နီၤ, အဝဲန့ၣ် မ့ၣ်အူအီၣ်ဒ်န့ၣ် အီၣ်ပံာ်ပူၤတၢ်နီၤ, မ့ၣ်အူအီၣ်တၢ်န့ၣ် ဖးအါညါမ့ၢ်နီၤ, ဖးအါညါ, ဘျီဒ်န့ၣ် ဟံၣ်သ့ၣ်မတၤသ့ၣ် ဟးဂီၤဝဲဒၣ်လၢ အကထိညါမ့ၢ်နီၤ, ဟံၣ်ဟးဂီၤလၢအကထိဒီးအဝဲန့ၣ် ပှၤလၢဟံၣ်လီၤမၢ်ဃီလီၤမၢ်န့ၣ် ဒီဒူၣ်ညါ, ဒီးမ့မ့ၢ်ဘၣ်ဖုထံကီၢ်လၢအဖီၣ်အယာ်ဒ် ဆိကမိၣ်ဒ် ဂုာ်ထီၣ်ဂ့ၤခိၣ်တန့ၢ်လၢၤဘၣ်မ့ၢ်နီၤ, ဘၣ်ဆၣ်ဒီးအဝဲန့ၣ်ကဲဒၣ်ဒ်သိးကီၢ်အမဲရကၤန့ၣ်နီၤ, တၢ်မ့ၢ်ကဲထီၣ်န့ၣ် အဝဲသ့ၣ်ဂုာ်ထီၣ်ဂ့ၤအခိၣ်န့ၣ်ညီတစဲး ဘၣ်မနုၤအဃိလဲၣ်နီၤ, အဝဲသ့ၣ်အိၣ်ဒီး insurance မ့ၢ်ဧါ, ခဲအံၤဒ် insurance company လၢအအိၣ်လၢအဝဲန့ၣ် ဟံၣ် insurance မ့ၢ်နီၤ, company လၢအအိၣ်လၢ Oregon သ့ၣ် လၢ Washington သ့ၣ် လၢ California သ့ၣ်န့ၣ် ဆိကမိၣ်ဒ်အခိၣ်သးဃံနၢဃိကၠီနီၤ, ဘၣ်မနုၤဃိလဲၣ် အဝဲသ့ၣ်ကဘၣ်ဘီ ကဘၣ်မၤစၢၤက့ၤဝဲဒၣ်ဟံၣ်သ့ၣ်မတၤသ့ၣ်န့ၣ် ကလီၤလိာ်လၢအကကွဲၢ်လၢအကဘီညါမ့ၢ်နီၤ, အဃိသတးန့ၣ် ယဆိကမိၣ်ဟံၣ်လၢအအိၣ်လၢတၢ်လီၢ်ဖဲန့ၣ်တဖၣ်စ့ၢ်ကီးနီၤ, အဝဲန့ၣ် disaster insurance သ့ၣ်ကဘၣ်အိၣ်နီၤ, ဒီး insurance နာ်က့ ဆိကမိၣ်အပှ့ၤကဘၣ်ဖးဒိၣ်ညါက့မ့ၢ်နီၤ. ခဲအဝဲန့ၣ်ဘၣ်ဃးဝဲဒၣ်လၢမ့ၣ်အူအီၣ်တၢ်နီၤ wildlife ရၤလီၤသးလၢကီၢ်အမဲရကၤအပူၤနီၤ. အဃိသတးန့ၣ် ဒီပုၢ်ဝဲၢ်လၢအအိၣ်လၢ Oregon သ့ၣ် လၢ California သ့ၣ် Washington သ့ၣ်နီၤ သ့ၣ်နီၣ်လိာ်သုသးဒီး တၢ်ထုကဖၣ် ဒ်သိးဒီပုၢ်ဝဲၢ်လၢအအိၣ်ဝဲဒၣ်လၢ state ဒ်န့ၣ်သ့ၣ်တဖၣ် ကပူၤဖျဲးဝဲဒၣ်လၢမ့ၣ်အူအီၣ်တၢ်လီၢ်အကျဲမ့ၢ်နီၤ ဒ်သိးဟံၣ်ဃီသ့ၣ်တဖၣ်ကွံာ်လၢမ့ၣ်အူအပူၤတဂ့ၤနီၤ. ဒီးအဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်လၢဆၢကတီၢ်ခဲအံၤ ဒီးတဘၣ်သးပ့ၤနီၣ် subscribe ဟ့ၣ်ယၤ thumbs up ဒီးကွဲးလီၤ comment န့ၣ်တက့ၢ်နီၤ. ဒီးအဝဲန့ၣ်တၢ်ကစီၣ်အိၣ်တ့ၢ်ဝဲဒၣ်လၢခံကတၢၢ်တခါ ဘၣ်ဃးဝဲဒၣ်လၢအဝဲန့ၣ် Colombia အဂ့ၢ်နီၤ ထံကီၢ်အဝဲန့ၣ် international တၢ်ကစီၣ်အဃိသတးန့ၣ်နီၤ အိၣ်ခိးဒိကနၣ်ဘၣ်တက့ၢ်နီၤ. တၢ်ဘျုး.